နကလဲၤယၤလၢမုၢ်နီၢ်ဖိဘၣ်, နကလဲၤအိၣ်ကိးကနၣ်မုၣ်ကနီၤ, န့ၣ်ဘၣ်, မ့ၢ်မုၣ်ကနီၤဖိလံ ယကလဲၤဟီဝဲယၤန့ၣ်, ဒီးနတတဲဆူယၤမုၢ်ကီၢ် နမ့ၢ်တဲဆူယၤ ယဟဲဘူၣ်ဝဲလံ, တၢ်ဒုးမၤကၠီဒံနိဧၢ, မၤကန့ၣ်ဂ့ၤ, နကွၢ်, တမူတကိးဧၢ, န့ၣ် ဖျါတဆံညါ အိၣ်ပှၢ်တဟဲကွဲယၤလၢပှၤသီခိၣ်လၢမုၢ်ကမုၢ်နၤ, ပယီၤဃီဧါ, ဒီပုၢ်ဝဲၢ်ခရံာ်ဖိအသွၣ်ခိၣ်န့ၣ်, တၢ်တအိၣ်နီတမံၤဘၣ်ဒိၣ်, တဲဘၣ်န့ၣ်, တၢ်တအိၣ်နီတမံၤ တၢ်လီၤပျံၤလီၤဖုးလီၤပာ်ကုၢ်ပာ်ညီတအိၣ်ဘၣ်. ကဲနီၤ ဒီပုၢ်ဝဲၢ်တဟါညါအံၤန့ၣ်, လၢကၠီဘီန့ၣ် ပှၤဖးပှၤတဲနွါ, လၢတၢ်န့ၣ်အဃိန့ၣ်, ယကမၢလဲၤဒိလၢယ video တစဲးက့ဖိတအါဘၣ် တကဲဖိလီၤ ဒီပုၢ်ဝဲၢ်နီၤ, အလဲၤကွၢ်တကိး, ไปดูด้วยกัน. ပှၤအံၤ ကၠီဒံနိဂၤန့ၣ် မုၢ်က့ၤမုၢ်နၤကလဲၤကွဲယၤဖဲလဲၣ်, တၢ်မ့ၢ်တဲပိာ်မုၣ်န့ၣ်ဘၣ်ဒီး ယလဲၤပိာ်ကံဘူၣ်ဘၣ်ပှၤအံၤ ကလဲၤကွဲယၤဖဲလဲၣ် အိၣ်ခိးဘၣ်န့ၣ်နီၤ တမုၢ်ကီၢ်နီၤ, လဲၤလံ လဲၤလံ, ကလဲၤဝဲဖဲလဲၣ်သ့ၣ်ညါဘၣ်, ညါဘၣ် မ့ၢ်တုၤဘၣ် လၢညါ ကၠီဘီဧၢ, တၢ်န့ၣ်ဘၣ်, မၤဝဲဘၣ်နီၤ, နကလဲၤယၤလၢမုၢ်နီၢ်ဖိဘၣ်, နကလဲၤအိၣ်ကိးကနၣ်မုၣ်ကနီၤ, တၢ်န့ၣ်ဘၣ်, မ့ၢ်မုၣ်ကနီၤဖိလံ ယကလဲၤဟီဝဲယၤန့ၣ် တၢ်ကတၢၢ်က့ဒိၣ်မး ကၠီဒံနိတၢ်အံၤ, ပှၤမၤပိာ်ယမုၢ်တၢ်လၢ, ဟဲက့ၤလီၤန့ၣ်, ဝံၤ တယီၤလၢအဝဲ, တရီၣ်ခီၣ်ထံးမၢန့ၣ်, ပှၤတဂၤဟဲထီၣ်ကွဲယၤလၢပှၤသီခိၣ်မ့ၢ်, မ့ၢ်ဧါ, ဝ့ၢ်, ဟဲကွဲပှၤသီခိၣ် ဘၣ်, တၢ်အံၤ တၢ်အံၤ မ့ၢ်ပာ်အိၣ်ဂၤဂၤဒိၣ်နီၤ, ဒီးသ့ၣ်ညါပာ်အိၣ်ဒဲးလီၤ, တၢ်ကဖိယမၤပိာ်မုၣ်ဝံၤယလီၤ, တမူတကိးဧၢ မုၢ်ခ့မုၢ်နၤဟဲကွဲယၤလၢကွၢ်အံၤ တုၤလၢပှၤသီခိၣ်လံ, ကစၢ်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 , အိၣ်, ဒီးနတတဲဆူယၤမုၢ်ကီၢ် နမ့ၢ်တဲဆူယၤ ယဟဲဘူၣ်ဝဲလံ, တၢ်ဒုးမၤကၠီဒံနိဧၢ, မၤကန့ၣ်ဂ့ၤ, နကွၢ်, တမူတကိးဧၢ, န့ၣ် ဖျါတဆံညါ အိၣ်ပှၢ်တဟဲကွဲယၤလၢပှၤသီခိၣ်လၢမုၢ်ခ့မုၢ်နၤ, ပယီၤဃီဧါ, ဒီပုၢ်ဝဲၢ်ခရံာ်ဖိအသွၣ်ခိၣ်န့ၣ်, တၢ်တအိၣ်နီတမံၤဘၣ်ဒိၣ်, တဲဘၣ်န့ၣ်, တၢ်တအိၣ်နီတမံၤ တၢ်လီၤပျံၤလီၤဖုးလီၤပာ်ကုၢ်ပာ်ညီတအိၣ်ဘၣ်, မၤယၤလၢခံ, မၤယၤလၢခံ ယကလၤကဟါ, ကန့ၣ်ဟီဧါ, မၤယၤလၢခံနၤ, မ့ၢ်ထံၣ်ကမၤမ့ၢ်ထံၣ်က, ယတံၤဒိၣ်မးလဲၣ်, လဲၤ, ယခီပ့ၤပၢ်ဝဲအံၤ ယခီပ့ၤပၢ်ဝဲ, မိၢ်သရၣ်မုၣ်နီၢ်သံဖီ, ဖုသရၣ်ဒိၣ်, RIP, မၤယၤလၢခံ, RIP, ကၠီဒံနိဝဲဒၣ်, ကွၢ်တဂၤဟဲဘူၣ်ဘၣ်, အီၤကန့ၣ်ဟီ, ကွၢ်တဘူၣ်န့ၣ် ဟဲကွဲတပှၢ်ဒ်လဲၣ်, တမိၢ်ပျံၤတၢ်သ့ဝဲန့ၣ်, မၤယၤန့ၣ်ခံ, မုၢ်ခ့မုၢ်နၤမး, ပှၤတမူတကိးအံၤ ယမိၢ်မ့ၢ်ဟဲကွဲယၤလဲၤ ဟးမုၣ်ကနီၤ အိၣ်မုၣ်ကနီၤဝဲ, မ့ၢ်တမ့ၢ်ဟဲလ့ပှၤသွါခိၣ်ဟီ, မၤတဂ့ၤမး ယခီပ့ၤပၢ်ဝဲယဲ, ပၢ်ဧါ, ခီပ့ၤယပာ်တီလၢဝဲ ယမၤတပူၤအပူၤန့ၣ်, ယကွၢ်ဘၣ်ဝံၤတဝံၤ, ပှၤခူၣ်တၢ်သၣ်ထီၣ်သုမထါန့ၣ် ယကနၣ်, အဝဲဒၣ်ဒိးဝဲဒၣ်န့ၣ် ခံဝီလံတၢ်တဘၣ်ဘၣ်နီၤ, ယကွၢ်ပျးဝဲယုလီၤခီၣ်ခါက့ၤနီၤဒိၣ်နီၤ, ခွဲးဝဲဒံး, အိးဝဲဒံး, မ့ၢ်ကဘၣ်ဘၣ်ဘၣ်ဒုး ပတဲတဘၣ်မး, တၢ်သီၣ်ခုဖဲလဲၣ်, တၢ်ကိးသီၣ်ခုဖဲလဲၣ်, တၢ်ကိးသီၣ်ခုသီၣ်တၢ်ချၢလီၤ, အါ လၢပှဲၤလံဒီး, လၢပှဲၤဧါ, ပှၤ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 , အီလံအီလံ, ကနၤကနၤကနၤ, အီနတဲပှၤဟဲဒိးဝဲန့ၣ် ဒိးဝဲတန့ၢ်နဂၤဘၣ်, မ့ၢ်အီ ၤ, ယဟဲဒိးလီၤ, ဒီပုၢ်ဝဲၢ်ဧၢ, ကနးနဲၣ်နီၤ, ဒွးဘူးလံ, ဘူးတံၢ် ပှၤဝံၤဂီၤခိးပှၤသုဒု, အဝဲပကိးဝဲဒိးတၢ်ဂၤန့ၣ် ကဲအမံၤလၢကိးပျါမး, ကိးပျါ, ကဲတၢ်ဟဲဒိးခံဝီတၢ်ဆီၣ်တံၢ်, ဒီးဘၣ်လၢ ပဟဲတ့န့ၢ်ပှၤကူမး, မ့ၢ်မ့ၢ်မ့ၢ်, တ့န့ၢ်ပှၤကူဒီး အဝဲ ပဟဲတီထီၣ်မဲာ်တီထီၣ်လၢတီထီၣ်ထံန့ၣ်, မ့ၢ်, ပကဘၣ်ဟဲပာ်လီၤပှၤညီလၢဂီၤ, တဲပျါနၤဒ်နဟဲထီၣ်ဒိး တဲပျါဒိးလံ, အဒိးလၢတၢ်တဒ်သိးပှၤဒိး ယတဲဝါပ့ၢ်, ယဒိးလၢဒီး, ယဒိးဃီဒီး, ကဲထီၣ်ဝဲတၢ်အီၣ်န့ၣ်, ပှၤမ့ၢ်ဟဲဒိးဝံၤဒီး ဟဲကွၢ်ဝံၤဒီး တဲလၢဟဲကွၢ်ဝံၤသု နကလဲၤဝံၤယၤဖဲ နတၢ်လၢပှၤသီခိၣ် ယမ့ၢ်သ့ၣ်ညါဟဲဘၣ် ယတဲနၤလိၤလီၤ, ယတဲနၤလိၤလိၤ, မ့ၢ်သ့ၣ်ညါပှၤ နီၢ်ခီၣ်အဲၣ် ဒီးတၢ်ခံးတၢ်နး မၤန့ၢ်ခံ အိၣ်ခံဂၤမ့ၢ်အိၣ်တဂၤဒ်ယမၤဘၣ်ယဲ, မ့ၢ်ဝဲလဲၣ်, နလိၤမ့ၢ်ဝဲ, ယကစံၣ်လီၤယဲ, ဝဲစံၣ်က့ၤလၢ, ပယီၤဝဲ, ဝဲယခီဖျိတဘၣ်ဘၣ်, ကၠီဒံနိဧၢ ခီယၤက့ၤ, တမုၢ်တကိးစံၣ်န့ၢ်ဒၣ်န့ၣ်ယၤလံ, သ့ၣ်ညါဘၣ်, စံၣ်ဒၣ်ဝဲပှၤဝဲအံၤ မၤဒၣ်ဝဲ, တုၤတဒၢးဒံးယၤဒံး, ယၤဘၣ်ဒီး ခီပၤယဒၢ ခီပၤယဒၢ, နမၤယၤအံၤ လၢခံဟဲပိာ်နခံလၢၤဘၣ်, တဲနၤလိၤလိၤလီၤ, မၤယၤန့ၣ်က့ၤ, ဒီပုၢ်ဝဲၢ်ဧၢ, ကၠီဒံနတၢ်မၤအံၤ ယမၤတဘျီလၢ ယတဲလိၤလိၤ, နကွၢ်အံၤဟဲက့ၤနံၤအကါကါကါလံ, မၤမၤမၤ, ဒ်ဟဲဂၤတဘူၣ်ယဲၢ်ဒီး, အတၢ်ဂ့ၢ်န့ၣ်ကဲမး, မ့ၢ်ဆါန့ၣ် ပဟဲတ့န့ၢ်ပှၤကိၢ်လၢပကဟဲပာ်လီၤပှၤညီခဲမုၢ်ဆ့ၣ်ဂီၤ, မ့ၢ်မ့ၢ်မ့ၢ်, ဟဲတ့ဒီးပှၤတဂၤတဲဝဲ, တဲယၤကၠီဝံၤတဒၢ ယဒိးတထီၣ်ဘၣ်စ့ၢ်နီၤ, ယဒိးခံနံၤလံ တထီၣ်ဘၣ်, ဆီၣ်တံၢ်ဝဲ, ဒိးဒီးဝဲဒၢနထီၣ်ဘၣ်, ကဲထီၣ်သၢသီမး, သၢသီ, ယတဲအီၤ အိၣ်ဖဲလဲၣ်ပုၢ်ဒ့, အဝဲဒၣ်မံၤလၢကိးပျၢ်မး, ပမ့ၢ်တဲလိၤလိၤန့ၣ် ဖု ဖုစ့ဘီအမါ, ပဒိၣ်စ့ဘီအမါ, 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 လၢသုးက့နွံန့ၣ်, သးဝဲဟဲအိၣ်ဖုတီၤဖျါဒ့မး, ဒီးဒိးဝဲတထီၣ်ဘၣ် ယဟဲဒုးန့ၢ်ယၤဘျီ ယကဒိးန့ၢ်နၤ, ဒီးဟဲကွၢ်လၢမုၢ်ဟါလီၤ တကွၢ်ဘၣ်ဒီး ယဟဲကွၢ်ဒီးယအီၣ်ဝဲန့ၣ်, ဟဲကွၢ်ဘူၣ်ဧါ တၢ်ကါအံၤ ယဲယဟဲတဂၤဟဲတဘူၣ်ယဲ, ပှၤဒီပုၢ်ဝဲၢ် ယမ့ၢ်သ့ၣ်ညါဟဲကွဲယၤလၢပှၤသီခိၣ်ယၤဘၣ်တလါဒံး, လၢခံယဟဲလၢၤဘၣ်, ကၠီဘီ, နကွၢ်ဝဲတပျံၤဘၣ်, ကဲ ဒီပုၢ်ဝဲၢ်သ့ၣ်, ယ surprise ကၠီကၠီဘီနီၤ, အကဲပှၤကညီတဂၤလၢကဲကသံၣ်သရၣ်ယဲ, ယဆိကမိၣ်သးလၢပျံၤတၢ်တညီဘၣ် ယတဲအီၤဒိ, ပလဲၤဒိလိာ်ကွဲးတၢ်ဂီၤမူခံဂၤ, နီၢ်ကီၢ်ယဟဲဒိးပာ်ဝံၤလၢတၢ်သွၣ်ခိၣ်န့ၣ် ယတတဲဘၣ်ဘၣ် ယဟဲကွၢ်တဂၤတဘူၣ်ဘၣ်, ယမ့ၢ်ဟဲကွဲယဖိခွါ ယတဖိခွါတပီၢ်ယခံဘၣ် တၢ်သ့ၣ်ညါဝဲ, ယဖိခွါစီၤဘီဘိတပီၢ်ယခံဘၣ်လၢတက့ၢ်, ဆိကမိၣ်ကဲတၢ်နၤဂ့ၤ ကလၤဟးတသ့ဘၣ်, ပဆ့ၣ်နီၤတၢ်မတၤတခိၣ်လဲၣ်, ဒီးပှၤကူခိၣ်, ဒီပုၢ်ဝဲၢ်နမ့ၢ်တနာ်ကွၢ်ဒီးနီၤ, အိၣ်ဒီးဖီအိၣ်ဒီးမတၤဒုလဲၣ်, မၤယလဲၣ်ခံ ကလၤမ့ၢ်ဟးဒ်ဒု နီၢ်ကီၢ်န့ၣ် ဒ်သိးယတဲနၤန့ၣ် ပှၤခရံာ်ဖိတၢ်သွၣ်ခိၣ်န့ၣ် တၢ်မုၢ်လံၤမုၢ်ဃၢ်တအိၣ်လၢၤဘၣ်, အဝဲကလၤသ့ၣ်က့ၤလံ, အိၣ်တဂၤဒ်တဟဲဝဲဒၣ်ယုာ်, မၤယလဲၣ်ခံ ကလၤကဟါ, ယစံးဘျုးဘၣ်ကၠီကၠီဘီခိၣ်ဒိၣ်မးလၢဟဲပီၢ်ယခံဒီး တသ့ၣ်ညါသ့ၣ်ခိးတၢ်ဘၣ်န့ၣ်, ကၠီထီၣ်ဒီး camera တဖျၢၣ်, ယတဲဒီးပီၢ်ယခံ ပကလဲၤဒိတၢ်ဂီၤမူဒီးဝဲပီၢ်ယခံ, အနီၢ်ကီၢ်ယဟဲကွၢ်က့ၤဝံၤ, ယဟဲကတဂၤတဘူၣ်ဘၣ်အံၤ ဒီပုၢ်ဝဲၢ်နီၤ မ့ၢ်ကွၢ်နထံၣ်လဲၣ်ဝံၤဒုး ဟ့ၣ် တၢ်မုၢ်ဃါခွါ ပဒိၣ်စ့ဘီမၤဒိးဝဲတဘၣ်ဘၣ်ဒီး, ယတဲအိၣ်ဖဲလဲၣ် သးဒိးဘျုးသီတဘၣ်ဘၣ်, ဒုးန့ၢ်ယၤဝံၤဘျီဒီး, ကဲထီၣ်ဝဲလၢကသူယကဖီဒီးနွဲၣ်နီၤ ဒီပုၢ်ဝဲၢ်နီၤ, အအိၣ်, တမ့ၢ်အီၣ်ပှၤဃံဘၣ်နီၤ အိၣ်လၢထးကျးဒါလီၤ, အဃိ ကၠီကၠီဘီန့ၣ် ကတဲထီၣ်မံၤမံၤယါ, တဲထီၣ်မံၤလၢပှၤလီၢ်ဖဲလဲၣ် အိၣ်ဖဲလဲၣ်ခဲလၢာ် ဖဲလဲၣ်ခါ, ပှၤလီၢ်လၢန့ၣ်န့ၣ် ကၠီဘီန့ၣ် ပှၤတ့ဝဲန့ၣ် ပှၤတပ့ၤတ့ဝဲဒံးဘၣ်နီၤ, ကဲ မ့ၢ်ယၤန့ၣ် ပကလဲၤကွၢ်ဆိခံဂၤ, လဲၤဝဲ, ကဲ ကလဲၤကွၢ်တကိးတဂၤလၢပကပာ်လီၤအလီၢ်နီၤ, ပကပာ်လီၤအလီၢ်လၢပှၤတ့န့ၢ်အလီၢ်လၢန့ၣ်, နကခဲမုၢ်ဆ့ၣ်မးနီၤ ကဘီနီၤ, ခဲမုၢ်ဆ့ၣ်ဧါ, အိၣ်ဆၣ်, မၤကန့ၣ်က့ၤ, ကွၢ်န့ၣ်ကွၢ်ကွၢ်န့ၣ် ကၠူက့ၤယၤန့ၣ်ဧါ, အဝဲယတကိးနီၤ စ့ဖိနီၤ, เพื่อนผมเองครับ ชื่อเซโพเนาะ เสียชีวิตเนื่องจาก น่าจะลมชัก หรือว่าหัวใจล้มเหลวเนาะ ယဆိကမိၣ်လၢကသံလၢ အဝဲတၢ်ပတဲလဲၣ်နီၤ အဝဲအထီၣ်ယံၤနီၤ အဝဲသး ပတဲယလဲၣ် အသးတအဲၣ်မၤတၢ်လၢၤဘၣ်. အဃိန့ၣ် ပဟဲတ့န့ၢ်ပာ်လီၢ်နီၤ ခဲမုၢ်ဆ့ၣ်န့ၣ် ပကဟဲပာ်လီၤ ဘၣ်ဆၣ်န့ၣ် လၢတၢ်သွၣ်ခိၣ်န့ၣ် မုၢ်နၤန့ၣ် ပှဲၤနၣ်ရံၣ်လဲၣ် ကၠီဘီခါအံၤ. အိၣ်လၢ 9 နၣ်ရံၣ်ဧါ, 9 နၣ်ရံၣ်အိၣ်လံ. ခွဲးယကကွၢ်နၣ်ရံၣ်နီၤ, ဟဲဒီးကၠီဘီခံဂၤလီၤ ဒီပုၢ်ဝဲၢ်, အံၤနကွၢ်, နလဲၤကွၢ်လၢယနၣ်ရံၣ် ယကွၢ်တသ့ဘၣ်. 19 นาฬิกา. တတုၤ 8 နၣ်ရံၣ်ဒံးဘၣ်, ဘူးကတုၤ 8 နၣ်ရံၣ်လံ, တစံၣ်လီၤယဲ. OK နီၤ ကၠီဘီတမ့ၢ်ပှၤလၢပျံၤတၢ်ဘၣ် ဒီပုၢ်ဝဲၢ်နီၤ, အဝဲဖံသရၣ်မုၣ်, အံၤတဂၤဒီးယဖံ, နဖံဖံ ဟိဖံလဲၤလဲၤကိးမံၤကိးသၣ်ဘၣ်လီၤ ဒီပုၢ်ဝဲၢ်သ့ၣ်, အဝဲယဟဲ surprise ဝဲဒၣ် ကၠီဘီန့ၣ်နီၤ, အကဲတၢ်ခွဲးတၢ်ယာ်လၢယဂီၢ်ယဲလီၤ ယမ့ၢ်တ surprise ဘၣ်န့ၣ်, အဝဲတဟဲပှၢ်ယခံဘၣ်လၢတက့ၢ် ပှၤတဲဝဲ, နီၤ. OK တမူတကိးဒီပုၢ်ဝဲၢ်သ့ၣ်ဧၢ, ကၠီဒံၣ်နိမၤကျီတၢ်လဲၤလဲၤလီၤ, အဃိန့ၣ် ဟဲကွဲးယၤတဲဝဲကလဲၤဟးအိၣ်ဂ့ၤယၤမုၣ်ကနီၤဖိတဂၤ, ယတသးခုယဟဲပိာ်အခံယ့ၤ, ယကဒ်ယကဒါဟဲမၤဂၤလၢပှၤသီခိၣ်ဘျီအါပှၤဘၣ် ယမ့ၢ်သ့ၣ်ဟဲပိာ်ခံဝဲ, တမူတကိးဧၢ, လၢလၢ အဝဲဂ့ၤယပၢ်တဲအံၤ, တလိၣ်ဘၣ်, နချုးယၤတဘျီ ယကချုးနၤတဘျီ. OK OK, ဒီးယစံးဘျုးဘၣ် ကၠီကၠီဘီဖးဒိၣ်ဖးလံလီၤ ယကဟဲကွၢ်က့ၤဝံၤန့ၣ် မ့မ့ၢ်လၢဂီၤန့ၣ် ယဟဲကွၢ်တမုာ်ဘၣ်, ယသ့ၣ်ညါလၢယဒိးန့ၣ် 2 နၣ်ရံၣ်န့ၣ် ကဘၣ်ထီၣ်ကိးဒုဒဲး, ဝံၤနီၤ, 2 နၣ်ရံၣ် တအါနီၢ် 2 နၣ်ရံၣ်ဘၣ် ကဘၣ်ထီၣ်ကိးဒုဒဲး တၢ်ပဟဲတ့န့ၢ်ပှၤကိၢ်ခါဒၣ် 2 နၣ်ရံၣ်တကးလၢၤဒီး, ထီၣ်ဘး 3 နၣ်ရံၣ်တခီဘျဲၣ်လံ, ပပျၢ်စုပျၢ်ခီၣ်န့ၣ်နီၤ, ဒီးယဟဲကွၢ်တဂၤတမုာ်ဘၣ် တမုာ်ဘၣ်မ့ၢ်ဘၣ် အတဘူးဘၣ်ဘၣ်ဆွဲ ဒီပုၢ်ဝဲၢ်, မၤတဘၣ်ဘၣ်ဆ့ၣ်နီၤဖဲဒီး ခံဂၤဒီးတပျံၤတၢ်ဘၣ်နီၤ မ့မ့ၢ်တဂၤဒီးယတမၤလၢတက့ၢ်ဘၣ်, အဃိယစံးဘျုးဘၣ်ကၠီကၠီဘီနီၤ ဟဲပိာ်ယခံ, အနီၢ်ကီၢ်န့ၣ် ယဟဲကွၢ်က့ၤယဝံၤလၢ ဘူးကွံာ်လံဒီးပှၤသွၣ်ခိၣ်နီၤ, ပှၤထူၣ်စုညါအိၣ်ဖဲဖဲ ဖဲဖဲဘၣ်ဘျီ, အဝဲဒၣ် ပဆ့ၣ်နီၤ ပှၤတၢ်သွၣ်ခိၣ်လီၢ်နီၤ, ပှၤတဲဝဲဒၣ်လၢ အဝဲဒၣ်စံမဲနီၤ, ပအိၣ်ပှၤခိၣ်မး, နာ်က့ဂီၢ်ပခံဂၤဒုးပတပျံၤဘၣ်, ဒီးစံးဘျုးကၠီကၠီဘီဒိၣ်ကတၢၢ်လၢဟဲကဲတကိးဒီးယၤ, မ့ၢ်ဟဲကဲတကိးဒီးယၤဘၣ် တဟါညါဝံၤတဒုတအီၣ်ဘၣ်ဘၣ် ယသ့ၣ်ညါ, တဘျီလီၤနီၤ တဘျီလီၤနီၤ, ဒီးသ့ၣ်ညါ OK ဒီပုၢ်ဒီဝဲၢ်နီၤ တမ့ၢ်လၢယကူၣ်အီၤဘၣ် တၢ်ယကဟဲကွၢ်တဲတဲန့ၣ် ယသ့ၣ်ညါလၢယအိၣ်ဒီးယနွဲၣ်တံၢ်တလိၣ်, ယကဖီန့ၣ် ယခုအယုၢ်တချုးဘၣ်တၢ်တီၤညါ ယတၢ်မၤအါဒီးအိၣ်ဒီးတၢ်သံတၢ်ပှၢ်ဒီး ပဘၣ်ကွၢ်ထွဲသးဒီပုၢ်ဒီဝဲၢ်နီၤ, အဃိသတးန့ၣ်ဒီး ကၠီကၠီဘီဃီဒီးဟ့ၣ်တၢ်ဆၢကတီၢ်ဒီးယၤအဃိသတးန့ၣ် ယစံးဘျုးအီၤဖးဒိၣ်ဖးလံလီၤနီၤ, အဝဲကတၢၢ်န့ၣ် ဆၢကဆၢဝဲဒီပုၢ်ဝဲၢ်သ့ၣ်တဖၣ် အဝဲမ့ၢ်ပံၤမ့ၢ်အိၣ်စံၣ်ဒီး ကၠီကၠီဘီကိးဖးလီၤ, တၢ်မံမ့ၢ်အိၣ်ဒံးကိညါ, ဟဲထီၣ်ဒီးစကဲးတုၤချါနီၤ ဒီပုၢ်ဝဲၢ်နီၤ, ပဟဲခံဂၤပတပျံၤတၢ်, မ့ၢ်ဧါ, ကိညါကဲး, ကၠီဘီ, မ့မ့ၢ်ပၢ် ထဲယၤဒီးယဟဲဘၣ် မ့ၢ်ပၢ်မ့ၢ်မၢနဟဲတဂၤဟဲယၤ, တဟဲဘၣ် ထူၣ်စုညါလဲၤလဲၤနီၤ, OK နီၤ, စံးဘျုးဒီပုၢ်ဝဲၢ်ကိးဒံကိးဂၤဒဲး အဝဲတမ့ၢ်တၢ်လီၤလံၤဘၣ် တၢ်ဟဲတဘူၣ်ဘၣ်တဲတဲလီၤ, ပှဲၤဒီးတၢ်ယူးယီၣ်ပာ်ကဲဘၣ်ဒီပုၢ်ဝဲၢ်ကိးဂၤဒဲးန့ၣ်လီၤ တၢ်ဘျုးနီၤ.